ဘူၣ်ကတၢၢ် မုၢ်ဒီတနၤညါ ပိာ်မုၣ်ပှၢ်မုၢ်မုၢ်ခုၣ်ခုၣ်လီၤ. ပမ့ၢ်ကွၢ်က့ၤဝဲဒၣ် မ့တမ့ၢ်လၢကစၢ်ယွၤအတၢ်ကဟုဘံၣ်ကယာ်ဘၢပှၤ, မ့တမ့ၢ်လၢကစၢ်ယွၤအတၢ်ပုၢ်မံပှၤအဃိသတးဒီးန့ၣ်န့ၣ် ပကမံဘၣ်ဝဲမုၢ်မုၢ်ခုၣ်ခုၣ်န့ၣ် တညီဘၣ်. ဒီးတကးဒံးဧၢ, တဝီညါအံၤစ့ၢ်ကီးန့ၣ်န့ၣ် ယစံးဘျုးဘၣ် ပဝဲၢ်သရၣ်ဒိၣ်နီၢ်ကစၢ်ဒၣ်ဝဲလၢအိၣ်ဒီးတၢ်ဟ့ၣ်ယၤတၢ်ခွဲးတၢ်ယာ် လၢယကဘၣ်ဟ့ၣ်ခီဟ့ၣ်နီၤလီၤကစၢ်ယွၤအကလုၢ်ကထါ လၢမုၢ်ဂီၤနၣ်ရံၣ်အပူၤအဃိစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ် ပခဝ့ၡၢၣ်ပာ်လီၤန့ၢ်ပှၤ လၢပအိၣ်ဒီးပခဝ့ၡၢၣ်အတၢ်ရဲၣ်တၢ်ကျဲၤတမံၤဘၣ်တမံၤ လၢမုၢ်နံၤလီၤဆီသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် ပမ့ၢ်ကွၢ်က့ၤဝဲဒၣ် လၢလါနိၣ်ဝ့ဘၢၣ်အံၤန့ၣ်န့ၣ် ပခဝ့ၡၢၣ်ပာ်လီၤန့ၢ်ပှၤ လၢတနွံညါ လၢနွံလၢအပူၤကွံာ်န့ၣ် ဒီတနွံ မ့ၢ်ခရံာ်ဖိဟံၣ်ဖိဃီဖိအမုၢ်နံၤ, ဒီးတကးဒံးဧၢ မဟါကၢၤ ဒ်မ့ၢ်ခရံာ်ဖိဟံၣ်ဖိဃီဖိအမုၢ်နံၤအတၢ်ဘူၣ်သကိးဘါသကိးယွၤအသိး, ဒီးတၢ်အိၣ်ဖှိၣ်တနီၤနီၤတခီန့ၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲသ့ၣ်တဖၣ်အိၣ်ဒီးတၢ်မၤ ခရံာ်ဖိဟံၣ်ဖိဃီဖိအတၢ်ဘူၣ်သကိးဘါသကိးယွၤ ဒီတလါညါစ့ၢ်ကီးန့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် ပမ့ၢ်ကွၢ်က့ၤဝဲဒၣ် လၢပအိၣ်ဒီးအဂီၤထၢၣ်သၢ တၢ်ဘူၣ်သကိးဘါသကိးယွၤအံၤန့ၣ်န့ၣ် မ့ၢ်တၢ်လၢအလိၣ်ဒိၣ်နီၢ်မးလၢပတၢ်အိၣ်မူအိၣ်ဂဲၤအပူၤစ့ၢ်ကီးန့ၣ်လီၤ. ပတၢ်အိၣ်မူတၢ်လဲၤခီဖျိသ့ၣ်တဖၣ် တနီၤန့ၣ်ကဘၣ်မုာ်အိၣ်ဝဲဒၣ်အသိးန့ၣ် တနီၤနီၤန့ၣ်န့ၣ် ပကအိၣ်လၢတၢ်ကီတၢ်ခဲအမုၢ်နံၤအပူၤစ့ၢ်ကီးန့ၣ်လီၤ. ကစၢ်ယွၤကလုၢ်ကထါစံးဘၣ်ပှၤလၢတၢ်မနုၤလဲၣ်န့ၣ် ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤစ့ၢ်ကီးန့ၣ်လီၤ. မုၢ်တဝီညါအံၤန့ၣ်န့ၣ် ယအဲၣ်ဒိးမၤလိသကိး ပအဲၣ်ဒိးမၤလိသကိးကစၢ်ယွၤအကလုၢ်ကထါ လၢလံာ်စီဆှံပူၤ ပာ်ဖးဒိၣ်ခံဂၤအဂ့ၢ်, ဒီးကမ့ၢ်စ့ၢ်ကီးယတၢ်အုၣ်သးတဆံးတက့ၢ်စ့ၢ်ကီးန့ၣ်လီၤ. မုၢ်ဂီၤနၣ်ရံၣ်အံၤ ယဃုထၢထီၣ်ဝဲဒၣ် ဘၣ်ဃးဒီးလံာ်စီဆှံလၢမ့ၢ်ဝဲဒၣ် ထါစံးထီၣ်ပတြၢၤ 128 အဆၢဖိ 1 တုၤလၢ 3, ကယဲၢ်ပှၤလၢအပျံၤယွၤ ဒီးပအိၣ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမၤတၢ်လၢနစုလီၤ. နကအိၣ်မုာ်ဒီးနကဘၣ်တၢ်ဂ့ၤတၢ်ဝါလီၤ. နမၤကမၤသးဒ်စပံးမုၢ်လၢအသးထီၣ်တမုာ်အိၣ်လၢနဟံၣ်ဃၢၤအသိးန့ၣ်, ဒီးနဖိနလံၤကမၤသးဒ်သ့ၣ်စၤယံးထံးသ့ၣ်တဖၣ် အိၣ်ဝးတရံးနစီနီခိၣ်အသိးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ် ပတၢ်အိၣ်မူတၢ်လဲၤခီဖျိသ့ၣ်တဖၣ် ပထံၣ်ဘၣ်လၢပတၢ်အိၣ်မူ ကစၢ်ယွၤဆှၢတ့ၢ်လံပှၤအဂ့ၤကတၢၢ်လီၤ. ယနီၢ်ကစၢ်ဒၣ်ဝဲ ယဒိၣ်ထီၣ်ဘၣ်ဝဲဒၣ်လၢ ဟီၣ်ကတၢၣ်, ဒီးတကးဒံးပတၢ်အိၣ်ဖှိၣ်န့ၣ် မ့ၢ်ပၠီၣ်ကိသးယၤအတၢ်အိၣ်ဖှိၣ်, ဒီးပမ့ၢ်ကွၢ်က့ၤဝဲဒၣ် လၢပၠီၣ်ကိသးယၤအတၢ်အိၣ်ဖှိၣ်န့ၣ် မၤဝဲဒၣ် ဂီၤထၢၣ်သၢအတၢ်ဘူၣ်သကိးဘါသကိးယွၤန့ၣ်န့ၣ် ဝဲထီၣ် 25 နံၣ်, ဒီးပမၤဘၣ်ဝဲ Jubilee တၢ်ရဲၣ်တၢ်ကျဲၤ ကကနးနးလီၤ. ဒီးယထံၣ်ဘၣ်ဝဲဒၣ်တၢ်အိၣ်ဖှိၣ်တနီၤနီၤ အဝဲသ့ၣ်တဖၣ်မၤဝဲဒၣ် ဂီၤထၢၣ်သၢတၢ်ဘူၣ်သကိးဘါသကိးယွၤ, တနီၤနီၤန့ၣ်န့ၣ် မ့ၢ်ဒၣ်ခံဂၤသၢဂၤလီၤ. တနီၤနီၤန့ၣ်မ့ၢ်ဒၣ်ဆံဆၢဂၤလီၤ. ဘၣ်ဆၣ်သနာ်က့ ပထံၣ်ဘၣ်ဝဲဒၣ်လၢ ပပၠီၣ်ကိသးယၤအတၢ်အိၣ်ဖှိၣ်တခီန့ၣ်န့ၣ် အဝဲသ့ၣ်တဖၣ်မၤဝဲအဂီၤထၢၣ်သၢတၢ်ဘူၣ်သကိးဘါသကိးယွၤ, ပှၤဟဲဘါယွၤပၢၢ်တုၤဒၣ်လဲာ်လၢ အိၣ်ဝဲဒၣ် 30, 40, 50, ဒီးပထံၣ်ဘၣ်မုၢ်တဂီၤညါအံၤစ့ၢ်ကီးန့ၣ်န့ၣ် လၢတၢ်ဘူၣ်သကိးဘါသကိးယွၤအပူၤန့ၣ်န့ၣ် ပထံၣ်ဘၣ်ဝဲဒၣ် ယွၤပှၤဂီၢ်မုၢ်သ့ၣ်တဖၣ်ဟဲဒီးဘူၣ်သကိးဘါသကိးယွၤအါအါဂီၢ်ဂီၢ်, ဒီးပတၢ်အိၣ်ဖှိၣ်အိၣ်ဒီးအတၢ်ရဲၣ်တၢ်ကျဲၤ တမ့ၢ်ထဲလၢ ပဘူၣ်သကိးဘါသကိးယွၤလၢတၢ်လီၢ်အံၤဘၣ်, လၢဟီၣ်ခိၣ်ဒီတဘ့ၣ်ညါ, ယထံၣ်ဘၣ်ဝဲဒၣ်ယဖါတံၢ်တဂၤလၢအိၣ်လၢပချၢၣ်မုၢ်ဃါန့ၣ်န့ၣ် အဝဲဂီၤထၢၣ်သၢန့ၣ်န့ၣ် အဝဲပၢၢ်ထီၣ်ကိးမုၢ်ဂီၤ, ဒီးပတၢ်အိၣ်ဖှိၣ်န့ၣ်န့ၣ် ဂီၤထၢၣ်သၢတၢ်ဘါတအိၣ်ဒံးဘၣ်, ပကဘၣ်စးထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးအဝဲပၢၢ်ထီၣ်ဂီၤဂီၤ ဒီးအဝဲမၤဝဲတၢ်မနုၤလဲၣ်န့ၣ် အဝဲထီၣ်လါ ဒီးနုာ်လီၤဘါယွၤလၢဆီထံးသီ အတၢ်ဘူၣ်သကိးဘါသကိးယွၤကိးဂီၤဒဲးစ့ၢ်ကီးန့ၣ်လီၤ. တဘျီဘျီအဝဲအိၣ်ဒီးအတၢ်အုၣ်သး လၢတၢ်ကစီၣ်သ့ၣ်တဖၣ်အပူၤစ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ်န့ၣ် တနွံညါအံၤ ဒ်မ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိ ဒူၣ်ဖိထၢဖိ အတၢ်ဘူၣ်သကိးဘါသကိးယွၤအလါအနွံသ့ၣ်တဖၣ်အသိးအဃိသတးဒီးန့ၣ်န့ၣ် ယအဲၣ်ဒိးကတိၤဟ့ၣ်ဂံၢ်ဟ့ၣ်ဘါဒၣ် ဘၣ်ဃးဒီးလၢခရံာ်ဖိဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်အဂ့ၢ်စ့ၢ်ကီးန့ၣ်လီၤ. မုၢ်ဂီၤနၣ်ရံၣ်အံၤ ယဃုထၢထီၣ်ဝဲလံာ်စီဆှံတတီၤစ့ၢ်ကီးန့ၣ် စံးဘၣ်ဝဲဒၣ် ကယဲၢ်ပှၤလၢအပျံၤယွၤ ဒီးပအိၣ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပထံၣ်ဘၣ်ဝဲဒၣ်လၢ ပသူၣ်ထီၣ်ခရံာ်ဖိဟံၣ်ဒူၣ်ဃီထၢတဒူၣ်လံ, ပသူၣ်ထီၣ်ခရံာ်ဖိဟံၣ်ဒူၣ်ဃီထၢတဒူၣ်လံန့ၣ်န့ၣ် ပှၤလၢအကါဒိၣ်ကတၢၢ်န့ၣ် မ့ၢ်မတၤလဲၣ်န့ၣ် မ့ၢ်ပၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဟံၣ်ခိၣ်ဒုလီၤ. ပသူၣ်ထီၣ်ဟံၣ်ဃီတဖျၢၣ်လံ. ပသူၣ်ထီၣ်ဝဲဒၣ်ဟံၣ်တဖျၢၣ်အံၤန့ၣ်န့ၣ် ပမၤဝဲ foundation ကကနန ဒီးပထီၣ်ဝဲဒၣ်ဟံၣ်အတၢၢ်လီၤ. ဒီးပထီၣ်ဝဲဒၣ်ဟံၣ်အတၢၢ်ဒ်သိးန့ၣ် ဆၢကတီၢ်န့ၣ်န့ၣ် တချုးလၢပဘှီထီၣ်တၢ်အဂၤဒ်န့ၣ်န့ၣ် ပဘှီထီၣ်ဝဲတၢ်မနုၤလဲၣ်န့ၣ် ပမၤဝဲဟံၣ်အခိၣ်ဒုလၢညါစ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ်န့ၣ်န့ၣ် တၢ်သူၣ်ထီၣ်တဖျၢၣ်အံၤ အခိၣ်ဒုမ့ၢ်အိၣ်ဝံၤမးဒီး လၢတၢ်ကပိာ်ကပၤသ့ၣ်တဖၣ်န့ၣ်န့ၣ် ပဘှီထီၣ်ဝဲသ့စ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ်န့ၣ် လၢဟံၣ်ဒူၣ်ဃီထၢတဖျၢၣ်အပူၤစ့ၢ်ကီးန့ၣ်န့ၣ် အိမ်ခေါင်မိုး န့ၣ်န့ၣ် မ့ၢ်တၢ်လၢအလိၣ်ဒိၣ်နီၢ်မးစ့ၢ်ကီးန့ၣ်လီၤ. ပယီၤတၢ်ကတိၤဒိစံးဝဲတတီၤလၢတၢ်မနုၤလဲၣ်န့ၣ် အိမ်ခေါင်မိုး မလုံမှတော့တဲ့ မိုးရွာမှာပေါ့တဲ့. ပမ့ၢ်ကွၢ်က့ၤဝဲဒၣ်လၢလံာ်စီဆှံအပူၤန့ၣ် ပထံၣ်ဘၣ်ဝဲဒၣ်လီၤ. လၢယဘၣ်ယသး ဒီးကစၢ်ယွၤစ့ၢ်ကီးန့ၣ်န့ၣ် ဘၣ်အသးလၢပှၤခံဂၤအဂ့ၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ် လၢလံာ်တၢမိၤၡ့အဆၢဒိၣ် 6 အဆၢဖိ 9 န့ၣ် စံးဘၣ်ဝဲဒၣ် အအံၤမ့ၢ်စီၤနိအၤအစၢၤအသွဲၣ်, စီၤနိအၤမ့ၢ်ပှၤအတီ, ဒီးပှၤအလၢအပှဲၤလၢပှၤတစိၤဒၣ်အီၤအကျါလီၤ. စီၤနိအၤလဲၤတၢ်ဒီးယွၤလီၤ. ဒီးခံတီၤတတီၤန့ၣ်န့ၣ် ပာ်ဖျါဝဲဒၣ် လၢ လံာ်ယိၤဘးအဆၢဒိၣ် 1 အဆၢဖိ 1 စ့ၢ်ကီးန့ၣ်လီၤ. ပှၤတဂၤအိၣ်ဝဲလၢကီၢ်အူစးအပူၤ, အမံၤမ့ၢ်စီၤယိၤဘးလီၤ. ဒီးပှၤတဂၤန့ၣ်မ့ၢ်ပှၤအလၢအပှဲၤ, ဒီးအတီအလိၤ, ဒီးပှၤလၢအပျံၤယွၤ, ဒီးဟးဆှဲးတၢ်အၢလီၤ. ပမ့ၢ်ကွၢ်က့ၤဝဲဒၣ်ပၢ်ဖးဒိၣ်ခံဂၤ လၢလံာ်စီဆှံအပူၤ ကဲထီၣ်တၢ်မၤလိလၢပဂီၢ်လီၤ. ပမ့ၢ်ကွၢ်က့ၤဝဲဒၣ်လံာ်စီဆှံပာ်ဖျါအသိးန့ၣ် ကစၢ်ယွၤစ့ၢ်ကီးန့ၣ်န့ၣ် ဟ့ၣ်အဝဲသ့ၣ်တဖၣ်တၢ်လၤကပီၤ လၢတၢ်ဂ့ၢ်ဖးဒိၣ် တဂၤစီၤနိအၤတခီန့ၣ်န့ၣ် မ့ၢ်ဝဲသၢမံၤ, မ့မ့ၢ်စီၤယိၤဘးတခီန့ၣ်န့ၣ် မ့ၢ်ဝဲဒၣ်လွံၢ်မံၤစ့ၢ်ကီးန့ၣ်လီၤ. စီၤနိအၤမ့ၢ်ပှၤအတီ, ပကထံၣ်ဘၣ်ဝဲဒၣ်လံာ်ယိၤၡူစံးဘၣ်ဝဲဒၣ်လၢ မ့မ့ၢ်ယဲဒၣ်အံၤ, ဒီးယပှၤဟံၣ်ဖိ ပကမၤယွၤအတၢ်လီၤ. မ့မ့ၢ်ယဲဒၣ်အံၤ, ဒီးယပှၤဟံၣ်ဖိ ပကမၤယွၤအတၢ်လီၤ. ပမ့ၢ်ကွၢ်က့ၤဝဲဒၣ် ပဟံၣ်ဒူၣ်ဃီထၢတဖျၢၣ်အံၤန့ၣ်န့ၣ် ပကသူၣ်ထီၣ်ဝဲဒၣ်, ဒီးပတဲဝဲဒၣ်လၢ မ့မ့ၢ်ယဲဒၣ်အံၤ, ဒီးယပှၤဟံၣ်ဖိ ပကမၤယွၤအတၢ်လီၤန့ၣ် ပတဲထဲပၢ်တဂၤတသ့ဘၣ်. ပတဲထဲမိၢ်တဂၤတသ့ဘၣ်. ပတဲထဲဖိသ့ၣ်တဖၣ်တသ့ဘၣ်. ကဘၣ်မၤသကိးတၢ် လၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သးအပူၤစ့ၢ်ကီးန့ၣ်လီၤ. ပၢ်တဂၤ ပမ့ၢ်ကွၢ်က့ၤဝဲဒၣ် မ့မ့ၢ်ပှၤလၢအပာ်ဒိၣ်ကစၢ်ယွၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် မၤနီၢ်ကစၢ်ဒၣ်ဝဲ မ့ၢ်တပိာ်ထွဲလၢတၢ်သးခုကစီၣ်အတၢ်ဖံးတၢ်မၤ, မ့ၢ်တမၤထွဲလၢဟံၣ်ဃီအတၢ်ဖံးတၢ်မၤအပူၤအဃိသတးဒီးန့ၣ်န့ၣ် ပတဲလၢယၤဒီးယပှၤဟံၣ်ဖိ ပမၤယွၤအတၢ်မၤ တသ့ဝဲစ့ၢ်ကီးဘၣ်န့ၣ်လီၤ. ဒီးမိၢ်ပၢ်ခံဂၤ မ့ၢ်မၤကစၢ်ယွၤအတၢ်ဖံးတၢ်မၤ, မ့ၢ်သူၣ်ဆူၣ်သးဂဲၤလၢဟံၣ်ဃီအတၢ်ဖံးတၢ်မၤ ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ဖိသ့ၣ်တဖၣ်မ့ၢ်တပိာ်ထွဲစ့ၢ်ကီးန့ၣ်န့ၣ် ဒ်စီၤယိၤၡူစံးဘၣ်ဝဲဒၣ် မ့မ့ၢ်ယဲဒၣ်အံၤ ဒီးယပှၤဟံၣ်ဖိ ပကမၤယွၤအတၢ်လီၤန့ၣ်န့ၣ် ပတဲတသ့စ့ၢ်ကီးဘၣ်န့ၣ်လီၤ. လၢတၢ်န့ၣ်အဃိသတးဒီးန့ၣ်န့ၣ် ပမ့ၢ်ကွၢ်က့ၤဝဲဒၣ် ပှၤခံဂၤလၢမုၢ်ဂီၤနၣ်ရံၣ်အံၤ ပကမၤလိသကိးအဂ့ၢ်တခီန့ၣ်န့ၣ် မ့ၢ်ဝဲစီၤနိအၤလီၤ. ပမ့ၢ်ကွၢ်က့ၤဝဲဒၣ်စီၤနိအၤနီၢ်ကစၢ်ဒၣ်ဝဲန့ၣ်န့ၣ် လၢစိၤဆၢကတီၢ်ဖဲန့ၣ်န့ၣ် မ့ၢ်စိၤလၢအကီအခဲ လၢပှၤကစၢ်ယွၤတ့လီၤဝဲပှၤဟီၣ်ခိၣ်ဖိသ့ၣ်တဖၣ်အိၣ်ဝဲဒၣ်အါမးလီၤ. ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်န့ၣ် ကဘၣ်သ့ၣ်ညါပှၤလၢအတ့လီၤအီၤ, ကဘၣ်သ့ၣ်ညါဝဲဒၣ် ကစၢ်ယွၤလၢအမ့ၢ်အတီတဂၤအံၤ မ့ၢ်ကစၢ်ဒ်လဲၣ် လၢအဝဲသ့ၣ်တဖၣ်အတၢ်အိၣ်မူအိၣ်ဂဲၤပူၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် တဘျီဘျီကစၢ်ယွၤ ပီၢ်ယၢ်လီၤက့ၤအသးလၢအတ့လီၤဘၣ်ပှၤကညီအံၤန့ၣ်န့ၣ် မ့ၢ်လၢမနုၤအဃိလီၤ. မ့ၢ်လၢအဝဲသ့ၣ်တဖၣ်တဒိကနၣ်အဝဲဒၣ်ကစၢ်ယွၤအကလုၢ်ကထါအဃိစ့ၢ်ကီးန့ၣ်လီၤ. အဝဲသ့ၣ်တဖၣ်အတၢ်အၢတၢ်သီအတၢ်အိၣ်မူအိၣ်ဂဲၤတကြၢးတဘၣ်အံၤန့ၣ်န့ၣ် တုၤထီၣ်ထီၣ်ဘးဆူကစၢ်ဂီၤထံးမဲာ်ညါ, ဒီးကစၢ်ယွၤကွၢ်ဟီၣ်ခိၣ်တဘ့ၣ်အံၤန့ၣ်န့ၣ် မ့ၢ်ဟီၣ်ခိၣ်တဘ့ၣ်လၢအလီၤသးဘၣ်အၢလံ. လၢတၢ်န့ၣ်အဃိသတးဒီးန့ၣ်န့ၣ် ကဘၣ်တၢ်သ့စီကွံာ်လံ. ဒီးဖဲန့ၣ်ဆၢကတီၢ်န့ၣ်န့ၣ် ပထံၣ်ဘၣ်ဝဲဒၣ် အဝဲကွၢ်ဃုဝဲဒၣ် ပှၤအိၣ်ဝဲဒၣ်လၢဟီၣ်ခိၣ်သ့ၣ်တဖၣ် ဒီးထံၣ်ဒၣ်ဝဲထဲလၢစီၤနိအၤတဂၤဧိၤစ့ၢ်ကီးန့ၣ်လီၤ. စီၤနိအၤတဂၤ ဒီးဟံၣ်ဖိဃီဖိစ့ၢ်ကီးန့ၣ်လီၤ. စီၤနိအၤနီၢ်ကစၢ်ဒၣ်ဝဲ ကစၢ်ယွၤကိးထီၣ်အီၤ လၢအဝဲကဘၣ်ဟးရၤလီၤတၢ်ကစီၣ် လၢကစၢ်ယွၤကစံၣ်ညီၣ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်လၢထံလုၢ်ဘၢစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ် ပှၤဃုသ့ၣ်ညါတၢ်သ့ၣ်တဖၣ်န့ၣ်န့ၣ် တဲဝဲတၢ်မနုၤလဲၣ်န့ၣ် ပှၤမၤတၢ်သးခုကစီၣ်အတၢ်ဖံးတၢ်မၤ ထဲတသီဧိ အိၣ်ဒီးဝ့ၢ်ဒီတဖျၢၣ်ညါ အတၢ်အိၣ်မူလဲလိာ်က့ၤ အိၣ်ဝဲဒၣ်မ့ၢ်မတၤလဲၣ်န့ၣ် မ့ၢ်ဝဲဒၣ်စီၤယိၤနါစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ပှၤတဂၤလၢမၤတၢ်သးခုကစီၣ်အတၢ်ဖံးတၢ်မၤ အနံၣ် 100 အဘျဲၣ် ပှၤတၢ်အိၣ်မူတလဲလိာ်ဝဲနီတဂၤန့ၣ်န့ၣ် မ့ၢ်ဝဲဒၣ်စီၤနိအၤအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. စီၤနိအၤအနီၢ်ကစၢ်ဒၣ်ဝဲ ကစၢ်ယွၤမၢအီၤလီၤ. အဝဲဘၣ်ဘှီထီၣ်ဝဲ ကဘီဖးဒိၣ်တဘ့ၣ်, ဒီးတကးဒံးဧၢ အဝဲကဘၣ်ဟးရၤလီၤတၢ်ကစီၣ် လၢ ပှၤဟီၣ်ခိၣ်ဖိသ့ၣ်တဖၣ်ကပီၤယၢ်လီၤက့ၤအသးအဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ပမ့ၢ်ကွၢ်က့ၤဝဲဒၣ် စီၤနိအၤဟးရၤလီၤတၢ်ကစီၣ်တနံၤဘၣ်တနံၤ, ပှၤတနီၤနီၤ ဆိကမိၣ်ဝဲဒၣ်လၢအဝဲမ့ၢ်ပှၤလၢ တပှဲၤတဂၤစ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ်န့ၣ်န့ၣ် အံၣ်စရ့လးအထံအကီၢ်န့ၣ်န့ၣ် ဒီးပမ့ၢ်ကွၢ်က့ၤဝဲဒၣ် ဆၢကတီၢ်ဖဲန့ၣ်န့ၣ် ထံကီၢ်အံၤန့ၣ်န့ၣ် မူခိၣ်ကစူၤဝဲအဂီၢ်န့ၣ်န့ၣ် တညီဘၣ်. လၢတၢ်န့ၣ်အဃိသတးဒီးန့ၣ် ဟီၣ်ခိၣ် မူခိၣ်ကစူၤဒိၣ်နီၢ်မး ဒီးထံကလုာ်ဘၢတၢ်န့ၣ်န့ၣ် တညီဘၣ်. ဒီးပမ့ၢ်ဘၣ်ကွၢ်က့ၤဝဲဒၣ် စီၤနိအၤအဝဲဒိကနၣ်ကစၢ်ယွၤအကလုၢ်လီၤ. ဒိကနၣ်ကစၢ်ယွၤအကလုၢ် ဒီးအဝဲဟးရၤလီၤတၢ်ကစီၣ်တနံၤဘၣ်တနံၤ တနံၤဘၣ်တနံၤ, မ့မ့ၢ်ပဝဲသ့ၣ်တဖၣ် ပမၤတၢ်သးခုကစီၣ်အတၢ်ဖံးတၢ်မၤအပူၤ, ပဟးမၤတၢ်သးခုကစီၣ်အတၢ်ဖံးတၢ်မၤ ပတဲကစၢ်ယွၤအကလုၢ်ကထါဒ်သိးန့ၣ် တနံၤဘၣ်တနံၤ တနံၤဘၣ်တနံၤ တၢ်လဲလိာ်မ့ၢ်တအိၣ်သးအဃိသတးဒီးန့ၣ်န့ၣ် ပသးကဟးဂီၤဝဲဒၣ်စ့ၢ်ကီးန့ၣ်လီၤ. စီၤနိအၤအနီၢ်ကစၢ်ဒၣ်ဝဲ အဝဲအသးတဟးဂီၤဘၣ်. မ့မ့ၢ်တခီန့ၣ်န့ၣ် အဝဲဂုာ်ကျဲးစၢးဝဲ နံၣ်အကယၤအဘျဲၣ်န့ၣ်န့ၣ် အဝဲဟးဒီးစံၣ်တဲၤတဲလီၤတၢ်သးခုကစီၣ်အတၢ်ဖံးတၢ်မၤ လၢအမ့ၢ်ဝဲဒၣ် ဟီၣ်ခိၣ်တဘ့ၣ်အံၤ ပီၢ်ယၢ်လီၤက့ၤသုသး, ကစၢ်ယွၤကစံၣ်ညီၣ်သုစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ပှၤအါဂၤ ပထံၣ်ဘၣ်ဝဲဒၣ်လၢ တလဲလိာ်က့ၤအတၢ်အိၣ်မူအိၣ်ဂဲၤဘၣ်စ့ၢ်ကီးန့ၣ်လီၤ. စီၤနိအၤအနီၢ်ကစၢ်ဒၣ်ဝဲ မ့ၢ်ပၢ်လုၢ်ဒိၣ်ပှ့ၤဒိၣ်တဂၤ လၢအမ့ၢ် လံာ်စီဆှံပာ်ဖျါဝဲ ဒီးကစၢ်ယွၤဘၣ်အသးလၢတဲဝဲမနုၤလဲၣ်န့ၣ် မ့ၢ်ပှၤအတီလီၤ. မ့ၢ်ပှၤအတီလီၤ. ပမ့ၢ်ကွၢ်က့ၤဝဲဒၣ် ပဝဲပပှၤကညီတကလုာ်အံၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢဘၣ်တၢ်သ့ၣ်ညါအီၤဒ်လဲၣ်န့ၣ် နအဲၣ်တၢ်တီတၢ်လိၤဒီး နအဲၣ်တၢ်တီတၢ်လိၤ. ဆၢကတီၢ်ခဲအံၤန့ၣ်န့ၣ် လၢပပှၤကလုာ်ပှၤကညီသ့ၣ်တဖၣ်အသိးအကျါအပူၤန့ၣ်န့ၣ် တၢ်တီတၢ်လိၤဆံးစှၤဝဲဒၣ်လံ. ဒီးပကီၢ်ပယီၤတဘ့ၣ်အံၤပူၤ တၢ်အိၣ်သးသ့ၣ်တဖၣ်အပူၤန့ၣ် တၢ်တီတၢ်လိၤဆံးစှၤဝဲဒၣ်ဒိၣ်မးလံစ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ်န့ၣ် စီၤနိအၤအနီၢ်ကစၢ်ဒၣ်ဝဲ ကစၢ်ယွၤဘၣ်အသး ဒီးတဲအီၤလၢတၢ်မနုၤလဲၣ်န့ၣ် အဝဲမ့ၢ်ပှၤအတီလီၤ. ဒီးခံခါတခါန့ၣ်န့ၣ်မ့ၢ်တၢ်မနုၤလဲၣ်, မ့ၢ်ပှၤလၢအလၢပှဲၤလီၤ. မ့ၢ်ပှၤလၢအလၢပှဲၤန့ၣ်န့ၣ် ပတဲဝဲဒၣ်ထဲလၢဟီၣ်ခိၣ်အတၢ်ထူးတၢ်တီၤတသ့ဘၣ်. လၢနီၢ်သး လၢနီၢ်ခိကဘၣ်လၢပှဲၤဝဲမးဒီး ပတဲလၢလၢပှဲၤသ့စ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ်န့ၣ် စီၤနိအၤမ့ၢ်ပှၤလၢအလၢအပှဲၤတဂၤ လၢဟီၣ်ခိၣ်တဘ့ၣ်အံၤ တမ့ၢ်ထဲတၢ်ထူးတၢ်တီၤဘၣ်, လၢနီၢ်သးအတၢ်အိၣ်မူအိၣ်ဂဲၤအပူၤစ့ၢ်ကီးန့ၣ် လၢပှဲၤဝဲဒၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် စီၤနိအၤမ့ၢ်ပှၤလၢအလဲၤတၢ်ဒီးယွၤလီၤ. စီၤနိအၤမ့ၢ်ပှၤလၢအလဲၤတၢ်ဒီးယွၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်ဆၢကတီၢ်လၢပကီၢ်ပယီၤတဘ့ၣ်အံၤအတၢ်အိၣ်သးသ့ၣ်တဖၣ်အပူၤန့ၣ်န့ၣ် ပမ့ၢ်တလဲၤတၢ်ဒီးကစၢ်ယွၤလၢပတၢ်အိၣ်မူအိၣ်ဂဲၤအပူၤန့ၣ်န့ၣ် တညီဘၣ်စ့ၢ်ကီးန့ၣ်လီၤ. ပထံၣ်ဘၣ်ဝဲဒၣ်လၢယဟဲအိၣ်တၢ်လီၢ်ဖဲန့ၣ်န့ၣ် လၢယဟဲတုၤန့ၣ် လၢ 2010 2011 ဝံၤန့ၣ်န့ၣ် ယဟဲတုၤလီၤ. ယဟဲတုၤဖဲန့ၣ်ဒီး ယထံၣ်ဘၣ်ဝဲဒၣ်လၢ ပအိၣ်ဒၣ်လၢပၢၤထံး ပတနၢ်ဟူတၢ်ဒူတၢ်ယၤ ကျိသၣ်မျိာ်သၣ်အဂ့ၢ်ဘၣ်. ဘၣ်ဆၣ်သနာ်က့ ဟဲတုၤ ဒီးထံၣ်ဘၣ်ဝဲဒၣ်လၢ ပှၤဒူဖိသဝီဖိသ့ၣ်တဖၣ်ဖီၣ်ဝဲတူၢ်မံ ဒီးအဝဲသ့ၣ်တဖၣ်ဟးခးတၢ်လီၤ. တဘျီဘျီလၢတၢ်ခးသ့ၣ်တဖၣ်အပူၤန့ၣ် ခးလိာ်ဘၣ်က့ၤအသး ပတၢ်အိၣ်ဖှိၣ်ဖိ သံဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်ဝဲဒၣ်စ့ၢ်ကီး လၢတၢ်ဖှီၣ်တၢ်စၢသ့ၣ်တဖၣ် ဒီးလၢတၢ်ဒူတၢ်ယၤသ့ၣ်တဖၣ်အိၣ်ဝဲဒၣ်ထီဘိလီၤ. ဒီးအနံၣ် 10 အတၢ်အိၣ်မူအိၣ်ဂဲၤန့ၣ် ပလဲၤခီဖျိဘၣ်အဂ့ၤကတၢၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် ဆၢကတီၢ်ခဲအံၤန့ၣ်န့ၣ် တၢ်မၤအသးသ့ၣ်တဖၣ်တခါဘၣ်တခါန့ၣ်န့ၣ် ပထံၣ်ဘၣ်ဝဲဒၣ်လီၤ. ယတဲဝဲဒၣ်ခရံာ်ဖိဟံၣ်ဖိဃီဖိ ဒူၣ်ဖိထၢဖိအနွံ မဟါကၢၣ်ဝဲ ယတီၢ်လီၤ post တခါလၢတၢ်မနုၤလဲၣ်န့ၣ် ခရံာ်ဖိဟံၣ်ဖိဃီဖိ ဒူၣ်ဖိထၢဖိအဆၢကတီၢ် ပှၤဘူၣ်သကိးဘါသကိးယွၤ ဒီးပှၤသူၣ်ခုသးခုလီၤ. ဘၣ်ဆၣ်သနာ်က့န့ၣ်န့ၣ် ပတၢ်အိၣ်ဖှိၣ်တၢ်တမၤအသးနီတမံၤ တမၤဘူးအသးနီတဘျီ လၢတၢ်မနုၤလဲၣ်န့ၣ်န့ၣ် ခရံာ်ဖိဟံၣ်ဖိဃီဖိ ဒူၣ်ဖိထၢဖိတနွံညါအံၤန့ၣ်န့ၣ် ပကဘါသကိးယွၤ တၢ်ရဲၣ်တၢ်ကျဲၤပပာ်လီၤတခါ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  လၢတၢ်ကဟးရ့လိာ်သးဒီးဟံၣ်ဖိဃီဖိ သူၣ်ဒူၣ်ဖိထၢဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးအိၣ်ဘှံးနံၤပကဘါသကိးယွၤ လၢ ပသရိာ်စိမိၤအပူၤ ပဟ့ၣ်တၢ်ခွဲးတၢ်ယာ်သ့ၣ်တဖၣ် ဒီးဒူၣ်ဖိထၢဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့လၢတၢ်တဆိကမိၣ်အပူၤ တၢ်ဒုးတၢ်ယၤကဲထီၣ်လၢပသဝီလီၤ. တမ့ၢ်တဘျီဘၣ်, ခံဘျီတဘျီန့ၣ်န့ၣ် ဒူဖိသဝီဖိတၢ်အိၣ်ဖှိၣ်ဖိလံၤပဲာ်ဘီၣ်သ့ၣ်တဖၣ်န့ၣ် ဃ့ၢ်လၢပှၢ်လၢ်ကျါတနီၤ, ဃ့ၢ်လၢဝ့ၢ်ခိၣ်ပျီပူၤတနီၤ, ဃ့ၢ်လၢတၢ်လီၢ်အဂၤတနီၤစ့ၢ်ကီးန့ၣ်လီၤ. မဟါက ယထံၣ်ဘၣ်ဝဲဒၣ် ယသုကွၢ်ဝဲဒၣ်လၢပအိၣ် ပှၤသးစၢ်တဂၤဒီးအဝဲတဲယၤလၢတၢ်မနုၤလဲၣ်န့ၣ် ဒီးတနွံညါအံၤန့ၣ် ပှၤဟဲဘါယွၤအိၣ်ဒၣ်တစဲးလီၤ. သးစၢ်သ့ၣ်တဖၣ်ဟါမၢ်, ပမ့ၢ်ဘၣ်ကွၢ်က့ၤဝဲဒၣ်အီၤ ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအနွံ, ပကဘူၣ်သကိးဘါသကိးယွၤ လၢတၢ်သူၣ်ခုသးခု ဘၣ်ဆၣ်သနာ်က့န့ၣ်န့ၣ် တၢ်အိၣ်ထီၣ်န့ၢ်ပှၤသတြူၢ်ကလာ်အဃိသတးဒီးန့ၣ်န့ၣ် ဆၢကတီၢ်ခဲအံၤ ပထံၣ်ဘၣ်ဝဲဒၣ်လၢပမ့ၢ်တလဲၤတၢ်ဒီးကစၢ်ယွၤအဃိသတးဒီးန့ၣ်န့ၣ် ပကလဲၤခီဖျိတၢ်တညီဘၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်စီၤနိအၤ မ့ၢ်ဟံၣ်ခိၣ်ဟံၣ်နၢ် လၢအပာ်ဒိၣ်ကစၢ်ယွၤတဂၤအသိးန့ၣ်န့ၣ် ပကထံၣ်ဘၣ်အဝဲနီၢ်ကစၢ်ဒၣ်ဝဲ လၢအမါဂ့ၤဂ့ၤ အဖိသ့ၣ်တဖၣ်ဂ့ၤဂ့ၤန့ၣ်န့ၣ် အဝဲဆှၢဝဲန့ၢ် နဲၣ်ဝဲကစၢ်ယွၤအကျဲသ့ၣ်တဖၣ်န့ၣ်န့ၣ် အဖိသ့ၣ်တဖၣ်ပိာ်အခံလီၤ. အဝဲမၤတၢ်ဒ်အံၤသ့ၣ်တဖၣ်န့ၣ် အဖိသ့ၣ်တဖၣ်တတဲလၢ အပၢ် နမၤတၢ်ဒ်အံၤန့ၣ်န့ၣ် တၢ်မနုၤမးအခီပညီတအိၣ်ဘၣ် တတဲဝဲဘၣ်. မ့မ့ၢ်တခီန့ၣ်လၢတၢ်ဘှီထီၣ်ကဘီအံၤန့ၣ်န့ၣ် အဝဲသ့ၣ်တဖၣ်မၤသကိးတၢ် ပတုၤလၢအဝံၤတစု, ဒီးအဝဲသ့ၣ်တဖၣ်ဒိကနၣ်ဝဲ အပၢ်အကလုၢ် ဒီးမၤဝဲအဂ့ၤကတၢၢ်န့ၣ် ပထံၣ်ဘၣ်သ့ဝဲဒၣ်စ့ၢ်ကီးန့ၣ်လီၤ. ဒီးစီၤယိၤဘးအတၢ်အိၣ်မူအိၣ်ဂဲၤပူၤစ့ၢ်ကီးန့ၣ်န့ၣ် ပထံၣ်ဘၣ်ဝဲဒၣ် လၢတၢ်မၤအသးဒ်လဲၣ်န့ၣ် ကစၢ်ယွၤဟ့ၣ်အီၤမဲာ်ဒၢၣ်လွံၢ်ခါ, တၢ်လၤကပီၤလွံၢ်ခါလၢတၢ်မနုၤလဲၣ်န့ၣ် စီၤယိၤဘးမ့ၢ်ပှၤတဂၤလၢအလၢအပှဲၤ, မ့ၢ်ပှၤတဂၤလၢအလၢအပှဲၤ, ကစၢ်ယွၤကဘၣ်အသး ဒီးကတဲပှၤလၢ ပမ့ၢ်ပှၤလၢပှၤပှဲၤန့ၣ်န့ၣ် တမ့ၢ်တၢ်လၢအညီဘၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ကစၢ်ယွၤဘၣ်အသးလၢစီၤယိၤဘးအတၢ်အိၣ်မူအိၣ်ဂဲၤ, ဒီးတဲဝဲလၢ အမ့ၢ်ပှၤအလၢအပှဲၤတဂၤစ့ၢ်ကီးန့ၣ်လီၤ. ဒီးအဝဲမ့ၢ်ပှၤတဂၤလၢအတီအလိၤစ့ၢ်ကီးန့ၣ်လီၤ. မ့ၢ်ပှၤတဂၤလၢအတီအလိၤ, ပတၢ်အိၣ်မူ ပကပာ်တဂၤ မ့မ့ၢ်ပှၤတဂၤလၢအိၣ်မူတီတီလိၤလိၤန့ၣ်န့ၣ် ဟ့ၣ်ဖိသ့ၣ်တဖၣ်လၢတၢ်တီတၢ်လိၤ လၢအမှံသ့ဝဲဒၣ် တၢ်န့ၢ်သါသ့ဝဲဒၣ်စ့ၢ်ကီးန့ၣ်လီၤ. ဒီးပှၤလၢအပျံၤယွၤ, ပှၤလၢအပျံၤယွၤ, ပှၤလၢအပျံၤယွၤအတၢ်အိၣ်မူအိၣ်ဂဲၤန့ၣ် မ့ၢ်တၢ်မနုၤလဲၣ်န့ၣ်, ပှၤလၢအပျံၤယွၤအတၢ်အိၣ်မူအိၣ်ဂဲၤန့ၣ်န့ၣ် တၢ်လၢတဘၣ်ကစၢ်ယွၤအသးသ့ၣ်တဖၣ်န့ၣ် ဟးဆှဲးဝဲခဲလၢာ်လီၤ. ဘၣ်မနုၤအဃိလဲၣ်န့ၣ်န့ၣ် ကစၢ်ယွၤန့ၣ်န့ၣ် အိၣ်လၢတၢ်လီၢ်ကိးပူၤ, ဒီးကွၢ်လီၤပှၤကိးမုၢ်နံၤမုၢ်နၤဒဲး, ဒီးအိၣ်ဝဲဒၣ်ပတုၤလၢပသးပူၤစ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ်န့ၣ် တၢ်လီၢ်လၢကစၢ်ယွၤတအိၣ်ဝဲန့ၣ် တအိၣ်ဝဲနီတပူၤဘၣ်. လၢတၢ်န့ၣ်အဃိသတးဒီးန့ၣ် ပမ့ၢ်ကစၢ်ယွၤအဖိ, ဒီးပမ့ၢ်ပှၤလၢကစၢ်ယွၤကွၢ်လီၤပှၤကိးမုၢ်နံၤမုၢ်နၤအဃိသတးဒီးန့ၣ် ပမ့ၢ်ပျံၤကစၢ်ယွၤအဃိသတးဒီးန့ၣ်န့ၣ် ပတမၤတၢ်ဒဲးဘးဘၣ်စ့ၢ်ကီးန့ၣ်လီၤ. စီၤယိၤဘးအနီၢ်ကစၢ်ဒၣ်ဝဲမ့ၢ်ပှၤလၢအပျံၤယွၤ, ဒီးတကးဒံးဘၣ် မ့ၢ်ပှၤလၢအဟးဆှဲးတၢ်အၢတၢ်သီစ့ၢ်ကီးန့ၣ်လီၤ. စိၤဆၢကတီၢ်ခဲအံၤ ပမ့ၢ်ကွၢ်က့ၤဝဲဒၣ် တၢ်မၤအသးသ့ၣ်တဖၣ်အပူၤန့ၣ်န့ၣ် ပၢ်သ့ၣ်တဖၣ်အါဒၣ်တၢ်တက့ၢ်န့ၣ်န့ၣ် အဝဲသ့ၣ်တဖၣ်အတၢ်အိၣ်မူအိၣ်ဂဲၤ တဘျီဘျီကဲထီၣ်တၢ်လီၤဃံၤလၢဖိလံၤသ့ၣ်တဖၣ်အဂီၢ်, ဒီးတနီၤနီၤကဲထီၣ်တၢ်လီၤဃံၤလၢတၢ်သးခုကစီၣ်အတၢ်ဖံးတၢ်မၤအဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ စီၤယိၤဘးအနီၢ်ကစၢ်ဒၣ်ဝဲတခီန့ၣ်န့ၣ် တမ့ၢ်ဒ်သိးန့ၣ်ဘၣ်. မ့မ့ၢ်တခီန့ၣ်န့ၣ် အဝဲနီၢ်ကစၢ်ဒၣ်ဝဲန့ၣ်န့ၣ် မ့ၢ်ပၢ်တဂၤလၢဒိးန့ၢ်ဘၣ်တၢ်လၤကပီၤလွံၢ်မံၤလၢကစၢ်ယွၤအသိးန့ၣ်န့ၣ် အဝဲအဖိအိၣ်ဝဲဒၣ်အဂၤ 10, ဒီးအဖိအဂၤ 10 အံၤန့ၣ်န့ၣ် သိၣ်လိနဲၣ်ယုၤဝဲလၢကစၢ်ယွၤအကလုၢ်ကထါလၢတၢ်မနုၤလဲၣ်န့ၣ် စီၤယိၤဘးအနီၢ်ကစၢ်ဒၣ်ဝဲမၤဝဲမနုၤလဲၣ်န့ၣ် ဒီးတုၤအတၢ်အီၣ်တၢ်အီအမုၢ်နံၤတဖၣ်လဲၤတရံးတၢ်ဝံၤဒီး တၢ်မၤအသးလၢစီၤယိၤဘးမၢလီၤတၢ်, ဒီးမၤစီဆှံအီၤ, ဒီးမုၢ်ဆ့ၣ်ထီၣ်န့ၣ် ဂဲၤဆၢထၢၣ်ဂီၤဂီၤ, ဒီးလုၢ်တၢ်လုၢ်မ့ၣ်အူပှဲၤသိးသိးဒီးအဝဲသ့ၣ်ခဲလၢာ်အတၢ်ဂံၢ်လီၤ. အဂ့ၢ်ဒ်အံၤ, စီၤယိၤဘးစံးဝဲဒၣ်, ဘၣ်တဘၣ်ယဖိခွါတဖၣ် မၤတ့ၢ်တၢ်ဒဲးဘး, ဒီးဆိၣ်ယွၤလၢအသးကံၢ်ပူၤလီၤ. ဒီးစီၤယိၤဘးမၤဝဲဒ်န့ၣ်တထံၣ်ဃီလီၤ. စီၤယိၤဘးမၤဝဲဒ်န့ၣ်တထံၣ်ဃီလီၤ. တမ့ၢ်မၤဝဲတသီဒီးဝံၤဘၣ်, ခံသီဒီးဝံၤဘၣ်, တလါဒီးဝံၤဘၣ်, တနံၣ်ဒီးဝံၤဘၣ်. မ့မ့ၢ်တခီန့ၣ်န့ၣ် စီၤယိၤဘးမၤဝဲဒ်လဲၣ်န့ၣ် ဘၣ်တဘၣ်ယဖိခွါသ့ၣ်တဖၣ် မၤတ့ၢ်တၢ်ဒဲးဘး, ဒီးဆိၣ်ယွၤလၢအသးကံၢ်ပူၤလီၤ. ဒီးစီၤယိၤဘးမၤဝဲဒ်န့ၣ်တထံၣ်ဃီစ့ၢ်ကီးန့ၣ်လီၤ. စီၤယိၤဘးမၤဝဲဒ်န့ၣ်တထံၣ်ဃီ လၢအတၢ်အိၣ်မူအိၣ်ဂဲၤလၢတၢ်သိၣ်လိနဲၣ်ယုၤဖိသ့ၣ်တဖၣ် လၢကစၢ်ယွၤအကလုၢ်ကထါန့ၣ် ပထံၣ်ဘၣ်သ့ဝဲဒၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ် ပထံၣ်ဘၣ်ဝဲဒၣ် ပၢ်ခံဂၤ လုၢ်ဒိၣ်ပှ့ၤဒိၣ် လၢအတၢ်အိၣ်မူအိၣ်ဂဲၤလၢပှဲၤတီလိၤ စီဆှံဟးဆှဲးတၢ်အၢအဃိသတးဒီးန့ၣ်န့ၣ် ဖိသ့ၣ်တဖၣ်လၢအိၣ်တ့ၢ်လၢလီၢ်ခံသ့ၣ်တဖၣ်န့ၣ်န့ၣ် ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ယွၤန့ၣ် ပထံၣ်ဘၣ်သ့ဝဲဒၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ်န့ၣ် ဟံၣ်ဒူၣ်ဃီထၢခံဒူၣ် ဒီးစီၤယိၤဘး စီၤယိၤၡူနီၢ်ကစၢ်ဒၣ်ဝဲ စံးဝဲဒၣ်လၢတၢ်မနုၤလဲၣ်, မ့မ့ၢ်ယဲဒၣ်အံၤ ဒီးယပှၤဟံၣ်ဖိ ပကမၤယွၤအတၢ်န့ၣ် ပထံၣ်ဘၣ်ဝဲဒၣ်ဟံၣ်ဒူၣ်ဃီထၢခံဒူၣ်အံၤန့ၣ်န့ၣ် မၤသကိးကစၢ်ယွၤအတၢ်ဖံးတၢ်မၤ လၢလၢပှဲၤပှဲၤန့ၣ် ပထံၣ်ဘၣ်သ့ဝဲဒၣ်စ့ၢ်ကီးန့ၣ်လီၤ. ယအဲၣ်ဒိးအုၣ်သးလၢယတၢ်အိၣ်မူအိၣ်ဂဲၤ တၢ်လဲၤခီဖျိတစဲးစ့ၢ်ကီးန့ၣ်လီၤ. နီၢ်ကစၢ်ဒၣ်ဝဲဒိၣ်ထီၣ်ဘၣ်လၢခရံာ်ဖိဒူၣ်ဖိထၢဖိ လၢပှၤမၤတၢ်သးခုကစီၣ်အတၢ်ဖံးတၢ်မၤအဒူၣ်အထၢ, ဒီးပမ့ၢ်ဘၣ်ကွၢ်က့ၤ ပဒီပုၢ်ဝဲၢ်အိၣ်ဝဲဒၣ်ယဲၢ်ဂၤ, ပဒီပုၢ်ဝဲၢ်ယဲၢ်ဂၤအံၤန့ၣ်န့ၣ် ပထံၣ်ဘၣ်ဝဲဒၣ်အပၢ်နီၢ်ကစၢ်ဒၣ်ဝဲန့ၣ်န့ၣ် ယအဲၣ်ဒိးတဲဝဲယပၢ်အဂ့ၢ်တစဲး ယပၢ်နီၢ်ကစၢ်ဒၣ်ဝဲန့ၣ်န့ၣ် မ့ၢ်ပှၤမၤတၢ်သးခုကစီၣ်အတၢ်ဖံးတၢ်မၤတဂၤလီၤ. ဒီးပဒီပုၢ်ဝဲၢ်သ့ၣ်တဖၣ်န့ၣ်န့ၣ် ပဒိၣ်ထီၣ်ဘၣ်ဝဲဒၣ်လၢပသံၣ်, ယစၢ်တံၢ်အီၤန့ၣ်န့ၣ် မ့ၢ်ဝဲဒၣ်ပသံၣ် လၢ သးဘီယ့ၣ်ကၠံ လၢထံဆၢအသဝီစ့ၢ်ကီးန့ၣ်လီၤ. ဒီးပဒူသဝီတၢ်အိၣ်ဖှိၣ်အံၤန့ၣ်န့ၣ် 4 လါ, တၢ်စူၤခါ 4 လါန့ၣ်န့ၣ် ပအိၣ်ဘၣ်ဝဲဒၣ်လၢထံဖီခိၣ်လီၤ. ထံဖီခိၣ်နမၤတၢ်မနုၤမးတသ့ဘၣ်. နဘၣ်အိၣ်ဒၣ်လၢနဟံၣ်ဖီခိၣ်, နဘၣ်လဲၤဘါယွၤ, ဒီးနမၤဟီၣ်ခိၣ်အတၢ်ဖံးတၢ်မၤ လီၤလီၤဆီဆီလၢနကအီၣ်ကအီအဂီၢ်တညီဘၣ်. ဒီးယပၢ်မၤတၢ်သးခုကစီၣ်အတၢ်ဖံးတၢ်မၤဖဲန့ၣ်, ဒီးယမိၢ်ယပၢ်ခံဂၤန့ၣ်န့ၣ် မ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်နဲၣ်ပှၤကျဲအဂ့ၤကတၢၢ်လီၤ. ဘၣ်မနုၤအဃိလဲၣ်န့ၣ် ယအဲၣ်ဒိးတဲဝဲ လၢ ယပုၢ်ဖိသၢဂၤတဂၤ, ယပုၢ်ဆံးသၢဂၤတဂၤန့ၣ်န့ၣ် ဖဲပအိၣ်ဖဲန့ၣ်အခါန့ၣ်န့ၣ် ကအိၣ်ဒၣ်ဝဲဒၣ် 3 နံၣ် 4 နံၣ်ဒ်လီၤ. ဒီးတဘျီန့ၣ်န့ၣ် တၢ်မၤအသးလၢ ပဒီပုၢ်ဝဲၢ်အဒိၣ်သၢဂၤန့ၣ်န့ၣ် ပဟးသကိးလၢသဝီပူၤ, ပဟးသကိးလၢသဝီပူၤ ဒ်သိးန့ၣ်အဆၢကတီၢ်န့ၣ် ပထံၣ်ဘၣ်ဝဲဒၣ်လၢ ပတၢ်အိၣ်ဖှိၣ်သးပှၢ်တနီၤန့ၣ်န့ၣ် အဝဲသ့ၣ်တဖၣ်ဆ့ၣ်နီၤအိၣ်သံလီၤ. ဆ့ၣ်နီၤအိၣ်သံဒီး ဖဲန့ၣ်အဆၢကတီၢ်န့ၣ်န့ၣ် ထံၣ်ဝဲဒၣ်ပဒီပုၢ်ဝဲၢ်ဖိသၢဂၤပဟးဒီး ယပုၢ်ဆံးကတၢၢ်ဖိတဂၤန့ၣ် ကိးဝဲဒၣ်, ကိးဝဲဒၣ်တဘျီန့ၣ်န့ၣ် အဝဲ ကိးဝဲလၢအမဲာ်ညါဒီး ဖဲန့ၣ်န့ၣ် မၤဝဲတၢ်မနုၤလဲၣ်န့ၣ် ကဲဖိခွါ, ယၤန့ၣ် အခဲအံၤနမ့ၢ်ပိာ်ခွါဘၣ်, ဟဲဒီး ဟ့ၣ် ထိလီၤနံၤဝဲသံးတခွးဖိ, ထိလီၤနံၤဝဲသံးတခွးဖိဒီးဒူအိယပုၢ်လီၤ. ဒီးဒူအိယပုၢ်ဒီး ဖဲန့ၣ်န့ၣ် ယပုၢ်အပၢ်တကး ဒီးယတအိစ့ၢ်ကီး, ဒီးအဝဲသမၢဝဲလီၤ. ဒီးဖဲန့ၣ်န့ၣ် ထံၣ်ဘၣ်ဝဲဒၣ်လၢ ပှၤသးပှၢ်သ့ၣ်တဖၣ်န့ၣ်န့ၣ် တဲဝဲဒၣ် နတမ့ၢ်ပိာ်ခွါအံၤ, ဒီးတဲဝဲတၢ်ကတိၤအမျိုးမျိုးအကလုာ်ကလုာ်ဒီး ဖဲန့ၣ်န့ၣ် အဝဲသ့ၣ်တဖၣ်ဒူအိဝဲဒီးယပုၢ်အိဘၣ်ဝဲလီၤ. ယပုၢ်အိဘၣ်ဝဲဒီး ဖဲန့ၣ်န့ၣ် ပဒီပုၢ်ဝဲၢ်အဒိၣ်ခံဂၤန့ၣ်န့ၣ် ပဟဲက့ၤဒီး ပတဲပျးဝဲအပၢ်လီၤ. ပတဲပျးပၢ်ဒ်သိးန့ၣ် အဆၢကတီၢ်န့ၣ်န့ၣ် အပၢ်မၤတၢ်မနုၤလဲၣ်န့ၣ် ကိးဝဲယပုၢ်, ဒီးမၤဝဲတၢ်မနုၤလဲၣ်န့ၣ် ဖဲန့ၣ်န့ၣ် ဟံးန့ၢ်ဝဲယပုၢ်အအံၣ်ဖိတစဲး, အအံၣ်ဖိတစဲးဒီးမၤဝဲတၢ်မနုၤလဲၣ်န့ၣ် အခဲအံၤပှၤဒူအိနၤသံးန့ၣ် နအိဝဲဧါ. ဒီးဖဲန့ၣ်ဒီးအဝဲစ့ၢ်ကီးန့ၣ်န့ၣ် တလီၤတၢ်ဘၣ် ယအိဘၣ်ဝဲ, ဒီးဖဲန့ၣ်န့ၣ် မ့ၢ်လၢနအိဘၣ်အဃိသတးဒီးန့ၣ်န့ၣ် နဘၣ်အီၣ်နပုၢ်အအံၣ်စ့ၢ်ကီးန့ၣ်လီၤ. ဒီးအဝဲတအဲၣ်ဒိးအီၣ်ဘၣ်, အပၢ်ဒူအီၣ်အတ့လီၤ. အပၢ်ဒူအီၣ်အတ့ဒ်သိးန့ၣ်အဃိသတးဒီးန့ၣ်န့ၣ် အဝဲအီၣ်ဘၣ်ဝဲ, ဒီးလီၢ်ခံန့ၣ် ပဒီပုၢ်ဝဲၢ်သ့ၣ်တဖၣ်န့ၣ်န့ၣ် လုံးဝ တၢ်အိသံးန့ၣ်န့ၣ် တုၤခဲအံၤပတအိဘၣ်. ဒီးတၢ်ဆိၣ်စ့ၢ်ကီးန့ၣ်န့ၣ် ပမ့ၢ်ဆိၣ်ဘၣ်တၢ်လံန့ၣ် ဟဲက့ၤတုၤန့ၣ် နဘၣ်တၢ်တီၢ်နၤလံ. လၢတၢ်န့ၣ်အဃိသတးဒီးန့ၣ်န့ၣ် ပဒီပုၢ်ဝဲၢ်ယဲၢ်ဂၤန့ၣ်န့ၣ် တၢ်ဆိၣ်စ့ၢ်ကီးန့ၣ်န့ၣ် ပတဆိၣ်ဘူးဘၣ်စ့ၢ်ကီးန့ၣ်လီၤ. တုၤခဲကနံၣ်အံၤလီၤ. ဒီးတကးဒံးဧၢ ပထံၣ်ဘၣ်ဝဲဒၣ်စ့ၢ်ကီးလၢ ယပၢ်နီၢ်ကစၢ်ဒၣ်ဝဲမၤယုၤန့ၢ်ပှၤ တၢ်ဂ့ၢ်မနုၤလဲၣ်န့ၣ် အါဒၣ်တၢ်တက့ၢ်ဝဲပသ့ၣ်တဖၣ်န့ၣ်န့ၣ် ပအီၣ်မ့ၤလီၤ. ပအီၣ်မ့ၤဒီး ပကိးဝဲပဟံၣ်ဖိဃီဖိဒီး ပကအီၣ်မ့ၤအဆၢကတီၢ် ပဘါထုကဖၣ်ဝဲလီၤ. ပဘါထုကဖၣ်ဒီး ပအီၣ်မ့ၤလီၤ. ဘၣ်ဆၣ်သနာ်က့ ယပၢ်န့ၣ်န့ၣ် တမ့ၢ်ထဲလၢ တချုးပအီၣ်မ့ၤဘါထုကဖၣ်ဝံၤဘၣ်. မ့မ့ၢ်တခီန့ၣ်န့ၣ် ပအီၣ်မ့ၤဝံၤလံ, ဖဲန့ၣ်ပဆံးဆံးအခါလီၤ. ပအီၣ်မ့ၤဝံၤလံ အဝဲကိးက့ၤပှၤခဲလၢာ်, ကိးက့ၤပှၤခဲလၢာ်ဝံၤဒီး အဝဲဘါက့ၤယွၤစ့ၢ်ကီးန့ၣ်လီၤ. ဂီၤမၤဝဲဒ်သိးန့ၣ် ဟါမၤဝဲဒ်သိးန့ၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်ဝဲဒၣ်ပတုၤလၢပဒိၣ်ထီၣ်တစုဒၣ်လဲာ်န့ၣ်န့ၣ် အဝဲမၤန့ၢ်ပှၤ ဒ်သိးန့ၣ်စ့ၢ်ကီးန့ၣ်လီၤ. ဒီးတကးဒံးဧၢ ပထံၣ်ဘၣ်ဝဲဒၣ်လၢ ပအိၣ်လၢပျီၢ်ကိသးယၤ ဂီၤထၢၣ်သၢတၢ်ဘါအိၣ်, ဂီၤထၢၣ်သၢတၢ်ဘါအိၣ်ဒီး လၢပဆံးဆံးအခါတဂၤ ပဘၣ်ဂီၤခီန့ၣ်န့ၣ် ပဘၣ်ပၢၢ်ထီၣ်လံ, ဒီးဘၣ်လဲၤဘါဂီၤခီတၢ်ဘါလံ, ဂီၤထၢၣ်သၢတၢ်ဘါလံ, ဒီးပမံမုာ်, ဒီးတကးဒံးဧၢ ပတုၤလၢပသးစၢ်ထီၣ်လံ, သ သးစၢ်ထီၣ်အဆၢကတီၢ်ဒီးပှၤသးစၢ် ကဟဲဘါဂီၤထီၣ်သၢတၢ်ဘါန့ၣ်န့ၣ် တမ့ၢ်တၢ်လၢအညီ ဘၣ်မနုၤအဃိလဲၣ်န့ၣ်န့ၣ် မ့ၢ်ပှၤသ့ၣ်တဖၣ်လၢမံဆူၣ်အဆၢကတီၢ်, မ့ၢ်ပှၤသ့ၣ်တဖၣ်လၢမံမုာ်အဆၢကတီၢ်အဃိသတးဒီးန့ၣ်န့ၣ် ဂီၤခီနကဘၣ်ပၢၢ်ထီၣ် 4 နၣ်ရံၣ်, 4 နၣ်ရံၣ်တခီ 5 နၣ်ရံၣ်န့ၣ်န့ၣ် တမ့ၢ်တၢ်လၢအညီ. ဘၣ်ဆၣ်သနာ်က့န့ၣ်န့ၣ် ပဒီပုၢ်ဝဲၢ်တဂီၤ တုၤမုၢ်ဆ့ၣ်ထီၣ်လံန့ၣ် အမိၢ်အပၢ်ခံဂၤကိးပၢၢ်ထီၣ်ပှၤလံ. ပမ့ၢ်တလဲၤအဃိသတးဒီးန့ၣ်န့ၣ် အဂီၤဝဲန့ၣ်န့ၣ် ပဘၣ်တၢ်ဃါပှၤလီၤ. ပအီၣ်ဘၣ်မ့ၢ်ဒၣ်လဲာ်န့ၣ်န့ၣ် တၢ်ဃါန့ၣ်တကတၢၢ်န့ၢ်ပှၤနီတစု. လၢတၢ်န့ၣ်အဃိသတးဒီးန့ၣ်န့ၣ် ပဝဲ ဂီၤထၢၣ်သၢတၢ်ဘါန့ၣ်န့ၣ် ပဒီပုၢ်ဝဲၢ်ဖိသၣ်ခွါလွံၢ်ဂၤယဲၢ်ဂၤန့ၣ်န့ၣ် ပဘၣ်လဲၤဘါကိးမုၢ်ဂီၤဒဲးန့ၣ်န့ၣ် ပထံၣ်ဘၣ်သ့ဝဲဒၣ် ဒ်အဝဲသ့ၣ်တဖၣ်အိၣ်ဒီးအတၢ်ဆှၢပှၤဒ်သိးန့ၣ်အဃိသတးဒီးန့ၣ် ပဒီပုၢ်ဝဲၢ်အိၣ်ဝဲဒၣ်ယဲၢ်ဂၤ ဒီးအခဲအံၤန့ၣ်န့ၣ် ပထီၣ်လံာ်စီဆှံကၠိ ပအဲၣ်ဒိးမၤကစၢ်ယွၤအတၢ်သးခုကစီၣ်အတၢ်ဖံးတၢ်မၤကိးဂၤဒဲးလီၤ. ဘၣ်ဆၣ်သနာ်က့ ပထီၣ်ဝဲလံာ်စီဆှံကၠိလွံၢ်ဂၤ ဒီးပမၤတၢ်သးခုကစီၣ်အတၢ်ဖံးတၢ်မၤ တဂၤလၢပလီၢ်ပကျဲပသနၢၣ်ဒၣ်ဝဲလွံၢ်ဂၤ ဒီးယပုၢ်တဂၤစ့ၢ်ကီးန့ၣ် အဲၣ်ဒိးထီၣ်ဝဲလီၤ. ဘၣ်ဆၣ်သနာ်က့ တၢ်ခွဲးတၢ်ယာ်တတုၤအိၣ်အဃိသတးဒီးန့ၣ်န့ၣ် အဝဲတထီၣ်ဘၣ်ဝဲဒၣ်ဘၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ် တမ့ၢ်လၢပအိၣ်ဒီးပတၢ်ပာ်ဒိၣ်ပာ်သွါလီၤပသးဘၣ်. မ့မ့ၢ်တခီန့ၣ်န့ၣ် ပတဲဒၣ်ဝဲဒၣ်လၢ ပမိၢ်ပပၢ်သ့ၣ်တဖၣ်အတၢ်ဆှၢပှၤ အတၢ်သိၣ်လိနဲၣ်ယုၤပှၤ ဒီးဒ်အဝဲသ့ၣ်တဖၣ်ဆှၢပှၤသိၣ်လိနဲၣ်ယုၤပှၤအသိးန့ၣ်န့ၣ် ပထံၣ်ဘၣ်ဝဲဒၣ် လၢမ့ၢ်ကယတဲဝဲဒၣ်လီၤ ပလဲၤဘါဝဲဂီၤထၢၣ်သၢတၢ်ဘါ, လဲၤဘါဝဲဂီၤထၢၣ်သၢတၢ်ဘါဝံၤဒီးဟဲက့ၤတုၤဒီး ပမ့ၢ်သးစၢ်အဃိသတးဒီးန့ၣ်န့ၣ် ပအဲၣ်ဒိးမံလီၤ. ပကမံဂၤန့ၣ်န့ၣ် ဖဲန့ၣ်အဆၢကတီၢ်န့ၣ်န့ၣ် အပၢ်ဟဲက့ၤတုၤလံန့ၣ် အဝဲတဒုးမံပှၤဘၣ်. ကိးပှၤဒီးပဘၣ်ဘါယွၤ, ဘါယွၤတကးဒံးဧၢ, တမ့ၢ်ထဲဘါယွၤဒီးသးဝံၣ်တၢ်ဒီးဘါထုကဖၣ်ဒီးဝံၤဧၢ, ဂီၤခီ နလဲၤဘါယွၤနအဲၣ်ဒိးမံတခီခီ, ဒီးအဝဲဟဲက့ၤတုၤ ဒီးအဝဲသိၣ်လိနဲၣ်ယုၤပှၤလၢကစၢ်ယွၤအကလုၢ်ကထါတဲဖးထီ တဘျီဘျီပမံဘၣ်ပသးလၢ တၢ်ဂ့ၢ်ဒ်သိးန့ၣ်အိၣ်ဝဲဒၣ်, ဒီးဂီၤခီတမ့ၢ်ဘၣ်, ဒီးဟါခီစ့ၢ်ကီးန့ၣ်ဒ်န့ၣ်လီၤ. ဟါခီန့ၣ်န့ၣ် ကိးက့ၤပပှၤ ပဒီပုၢ်ဝဲၢ်သ့ၣ်တဖၣ် ပအိၣ်လၢမုၣ်ကနီၤဖိသၣ်ခွါအဆၢကတီၢ်, ဆၢကတီၢ်မ့ၢ်ဘၣ်န့ၣ် ပဘၣ်ဟဲက့ၤလီၤ. ဒီးလၢတၢ်ဘူၣ်သကိးဘါသကိးယွၤအပူၤန့ၣ်န့ၣ် တမ့ၢ်ထဲလၢမ့ၢ်ကပတဲဝဲဒၣ်လၢ ကိးထီၣ်ထါသးဝံၣ် ဘါထုကဖၣ်ဒီးဝံၤဘၣ်, သိၣ်လိနဲၣ်ယုၤပှၤလၢတၢ်ထုကဖၣ်အဂ့ၢ်, ဒီးလၢပတၢ်အိၣ်မူပကဘၣ်အိၣ်မူဒ်လဲၣ်အဂ့ၢ်, ဒီးပကဘၣ်ပာ်ဒိၣ်ကစၢ်ယွၤဒ်လဲၣ်အဂ့ၢ်န့ၣ် ထီဘိစ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ်န့ၣ် တုၤခဲကနံၣ်အံၤ ပနၢ်ဟူဘၣ် ယပၢ်နီၢ်ကစၢ်ဒၣ်ဝဲ ယအိၣ်ယံၤဘၣ်ဒီးအီၤ, ဘၣ်ဆၣ်သနာ်က့ အဝဲဘါထုကဖၣ်န့ၢ်ယၤထီဘိ, အိၣ်ဒီးဖိသ့ၣ်တဖၣ် အိၣ်ဒီးတၢ်ထီၣ်ပှၢ်လီၤဖးလံ, ဘၣ်ဆၣ်သနာ်က့န့ၣ်န့ၣ် အဝဲလူၤမၤန့ၢ်ဖိသ့ၣ်တဖၣ်အတၢ်ဖံးတၢ်မၤ တုၤခဲကနံၣ်အံၤစ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ်န့ၣ် မုၢ်ဂီၤနၣ်ရံၣ်အံၤ ပမၤလိသကိးကစၢ်ယွၤအကလုၢ်ကထါ လၢတၢ်ဂ့ၢ်မနုၤလဲၣ်န့ၣ် ကယဲၢ်ပှၤလၢအပျံၤယွၤ ဒီးပိာ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမၤတၢ်လၢနစုလီၤ. နကအိၣ်မုာ်ဒီးနကဘၣ်တၢ်ဂ့ၤတၢ်ဝါလီၤ. နမၤကမၣ်သးဒ်လဲၣ်. မ့ၢ်လၢနပာ်ဒိၣ်ကစၢ်ယွၤ, နလဲၤတၢ်ဒီးကစၢ်ယွၤအဃိသတးဒီးန့ၣ် နမၤကမၣ်သးဒ်လဲၣ်န့ၣ်, နမၤကမၣ်သးဒ်စပံးမုၢ်လၢအသၣ်ထီၣ်တမုာ် အိၣ်လၢနဟံၣ်ဃၢၤအသိး, စပံးမုၢ်လၢအသၣ်ထီၣ်တမုာ်အိၣ်လၢနဟံၣ်ဃၢၤအသိး, ဒီးနဖိနလံၤကမၣ်သးဒ် သ့ၣ်စၤယံးအထံးသ့ၣ်တဖၣ် အိၣ်ဝးတရံးနစီနီခိၣ်အသိးစ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ်န့ၣ် ဟံၣ်ဖိဃီဖိဟံၣ်ခိၣ်ဟံၣ်နၢ်လၢအပာ်ဒိၣ်ကစၢ်ယွၤ လဲၤတၢ်ဒီးကစၢ်ယွၤန့ၣ်န့ၣ် အတၢ်အိၣ်မူအိၣ်ဂဲၤ, နကအီၣ်တၢ်လၢနမၤတၢ်လၢနစု, တဘျီဘျီ ပမၤတၢ်လၢပစုဘၣ်ဆၣ်သနာ်က့န့ၣ် ပတအီၣ်ဘၣ်ဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ. နကအိၣ်မုာ် ဒီးနကဘၣ်တၢ်ဂ့ၤတၢ်ဝါလီၤ. နကအိၣ်မုာ် ဒီးနကဘၣ်တၢ်ဂ့ၤတၢ်ဝါလီၤ. နမါကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ယွၤ, နဖိနလံၤကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ယွၤစ့ၢ်ကီးန့ၣ်လီၤ. ဒီးခံကတၢၢ်စီၤဒၤဝံးအတၢ်အိၣ်မူအိၣ်ဂဲၤ, ပဟံးန့ၢ်တၢ်မၤလိသ့ဝဲဒၣ်လီၤ. အဝဲမ့ၢ်ပှၤတဂၤလၢအစံးဘျုးစံးထီၣ်ပတြၢၤက့ၤကစၢ်ယွၤ, လဲၤတၢ်ဒီးကစၢ်ယွၤ, ပာ်ဒိၣ်ကစၢ်ယွၤလၢအတၢ်အိၣ်မူအိၣ်ဂဲၤအပူၤအဃိသတးဒီးန့ၣ်န့ၣ် ပထံၣ်ဘၣ်ဝဲဒၣ် စီၤပၤလၢဖိလံၤသ့ၣ်တဖၣ်ကကဲထီၣ် စီၤပၤလၢအလီၢ်ခံန့ၣ်န့ၣ် တညီဝဲဘၣ်ဆၣ်သနာ်က့ စီၤဒၤဝံးအနီၢ်ကစၢ်ဒၣ်ဝဲ ဖိခွါထီၣ်အလီၢ်, လံၤခွါထီၣ်စီၤပၤအလီၢ်, ဒီးပတုၤဒၣ်လဲာ်လၢ ယူဒၤတခီ မ့ၢ်ဒၣ်ထဲစီၤဒၤဝံးအဒူၣ်ဖိထၢဖိ, ဒီးကစၢ်ခရံာ်အနီၢ်ကစၢ်ဒၣ်ဝဲ ဟဲလီၤအိၣ်ဖျဲၣ်ထီၣ်ဘၣ်ဝဲဒၣ် လၢစီၤဒၤဝံးအဒူၣ်ဖိထၢဖိန့ၣ် ပထံၣ်ဘၣ်သ့ဝဲဒၣ်စ့ၢ်ကီးန့ၣ်လီၤ. ပာ်လုၢ်ဒိၣ်ပှ့ၤဒိၣ်တဂၤအတၢ်အိၣ်မူအိၣ်ဂဲၤန့ၣ်န့ၣ် ဒုးဘၣ်ဘျုးဘၣ်ဖှိၣ်ဖိလံၤ ဒီးစၢသွဲၣ်သ့ၣ်တဖၣ်န့ၣ် ပထံၣ်ဘၣ်သ့ဝဲဒၣ်စ့ၢ်ကီးန့ၣ်လီၤ. မုၢ်ဂီၤနၣ်ရံၣ်အံၤ ပမၤလိသကိးကစၢ်ယွၤအကလုၢ်ကထါ မ်ကကဲထီၣ်သးအတၢ်ဂံၢ်တၢ်ဘါ, မ်ယွၤဆိၣ်ဂ့ၤကလုၢ်ကထါဒီးပဝဲကိးဒံးနီၢ်ဂၤဒဲးန့ၣ်တက့ၢ်.